နီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီးမိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်လၢ အိၣ်လၢတၢ်ဆၢကတီၢ်လၢတလီၤပလိာ်ဒီးပှၤသ့ၣ်တဖၣ်လၢ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤန့ၣ်လီၤ. စံးဘျုးကစၢ်ယွၤဒိၣ်မးလၢပဒိးန့ၢ်ကဒီးတၢ်ခွဲးတၢ်ယာ်လၢပကပာ်ဖှိၣ် ပကဘူၣ်သကိးဘါသကိးဘၣ်တၢ်တဂီၤဘၣ်တဂီၤန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီးပဝဲသရၣ်ဒိၣ် ဒီးပှၤမၤသကိးတၢ်ကိးဒံနီၢ်ဂၤဒဲး လၢဟ့ၣ်ခွဲးဟ့ၣ်ယာ်ပှၤလၢပကမၤသကိးတၢ်န့ၣ်လီၤ. နီၢ်ကစၢ်ဒၣ်ယဲ ယဟးဃုဖးဝဲဒၣ်တခါဘၣ်တခါဒီး မနုၤကန့ၣ်နီၢ် ယထံၣ်ဝဲဒၣ်တၢ်ဂ့ၢ်ဖိ လၢ ပနၢ်ဟူညီနုၢ်အီၤန့ၣ်လီၤ. ဖဲလၢလံာ်ကတိၤဒိအဆၢဒိၣ် 30 အဆၢဖိ 24 တုၤလၢ 26 မ့ၢ်နီၤ, ပမ့ၢ်ဖးလီၤဒီးပသ့ၣ်ညါဘၣ်လီၤနီၤ. မ့ၢ်ဂ့ၢ်ဒ်လဲၣ်န့ၣ် ယအဲၣ်ဒိးဖးဖျါထီၣ်ယဲ လံာ်ကတိၤဒိအဆၢဒိၣ် 30 အဆၢဖိ 24 တုၤလၢ 28, တၢ်လၢအဆံးလၢဟီၣ်ခိၣ်ချၢအံၤဘၣ်ဆၣ်ဒီး ကူၣ်ဘၣ်ကူၣ်သ့ဒိၣ်ဒိၣ်ကလဲာ်န့ၣ် အိၣ်ဝဲလွံၢ်မံၤလီၤ. တၢ်ဂိၢ်တၢ်ဂီၤတဆူၣ်ဘၣ်ဆၣ်ဒီး ကတဲာ်ကတီၤတၢ်အီၣ်တၢ်အီလၢတၢ်ကိၢ်ခါလီၤ. ယုၢ်ရှဖးတဖၣ်အဂံၢ်အဘါစၢ်ဘၣ်ဆၣ်ဒီး မၤအဟံၣ်လၢလၢၢ်အိပူၤလီၤ. ဒွဲၣ်ဂိၢ်တၢ်ဂိၢ်အစီၤပၤတအိၣ်ဘၣ်ဆၣ်ဒီး ဟးဝဲတဖုတဖုခဲလၢာ်လီၤ. ဒီးလ့ၣ်ဟံးဃာ်တၢ်လၢအစု ဒီးအိၣ်ဝဲလၢစီၤပၤအနုာ်ပူၤလီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤတ့လီၤဝဲဒၣ်တၢ်ဘၣ်တ့, တၢ်ဘၣ်တ့သ့ၣ်တဖၣ် အိၣ်ဝဲဒၣ်အမၤကျါန့ၣ် တၢ်ဆံးဆံးဖိသ့ၣ်တဖၣ် မ့ၢ်တၢ်တခါ, မ့ၢ်ဂ့ၢ်ဒ်လဲၣ် ဖဲလၢပလဲၤထီၣ်ဝဲဒၣ် seminar လၢ counseling seminar န့ၣ် ပဘၣ်မၤ group discussion ဖဲန့ၣ်န့ၣ် ပထံၣ်ဘၣ်လၢ တၢ်ကတီၢ်ခဲအံၤလၢပဘၣ်လဲၤခီဖျိ ကိၢ်ကိၢ်သၢသၢ ကလၢာ်ကလၢာ်မ့ၢ်နီၤ ကိၢ်ကိၢ်သၢလၢတၢ်လဲၤခီဖျိခံနံၣ်သၢနံၣ်အံၤအပူၤ တီၢ်ပူၤန့ၣ် တၢ်မၤသးသ့ၣ်တဖၣ်န့ၣ် ပဘၣ်ပာ်ဖျါထီၣ်ဝဲဒၣ်, ဒီးဖဲန့ၣ်န့ၣ် ပပာ်ဖျါထီၣ်ဝဲဒၣ် တဂၤတမံၤ တဂၤတမံၤမ့ၢ်နီၤ, ပတဲလၢ ခီဖျိလၢတၢ်အိၣ်သးဒ်အဃိသတးန့ၣ် တၢ်လဲၤတၢ်က့ၤတဘၣ်လီၢ်ဘၣ်စးအဃိသတးန့ၣ် တၢ်ဖံးတၢ်မၤလၢပအဲၣ်ဒိးဆၢမၤန့ၣ် ပမၤအီၤတတုၤတဘျီဃီဘၣ်. ဒ်န့ၣ်အသိးပထံၣ်ဘၣ်လၢတၢ်အိၣ်သး တၢ်ဆၢကတီၢ်ခဲအံၤအဃိသတးန့ၣ် ဟံၣ်ပူၤဃီပူၤဒၣ်လဲာ်န့ၣ် တၢ်ထီဒုၣ်ဒါအိၣ်ထီၣ်ဝဲဒၣ် ခီဖျိလၢတၢ်ဖံးတၢ်မၤ, တၢ်ဖံးတၢ်မၤ တနီၤနီၤန့ၣ် အဲၣ်ဒိးလၢဟံၣ်ဖိဃီဖိန့ၣ် တဘၣ်မၤလၢတၢ် ပဒိၣ်တၢ်ဖံးတၢ်မၤဘၣ်. ဘၣ်ဆၣ်တနီၤနီၤန့ၣ် ခီဖျိလၢ ပဘၣ်ဂုာ်ကျဲးစၢးပသ့လၢပကန့ၢ်ဘၣ်တၢ်မၤတခါအံၤအဃိသတးန့ၣ်နီၤ ပကပာ်တ့ၢ်ညီညီဘှီဘှီဒီးတန့ၢ်ဘၣ်အဃိသတးန့ၣ် တၢ်သဘံၣ်သဘုၣ်အိၣ်ထီၣ်ဝဲ, ဒ်န့ၣ်အသိးနီၤ တၢ်တၤသ့ၣ်တဖၣ်ဝဲဒၣ်အါမး လၢတၢ်မၤလိမၤဒိးစ့ၢ်ကီးဖိသၣ်သ့ၣ်တဖၣ်အဂီၢ်န့ၣ် ကဘၣ်ဃုထၢဝဲဒၣ် တၢ်အကလုာ်ကလုာ်, ဖဲန့ၣ်ဝဲဟ့ၣ်ထီၣ်ဝဲဒၣ်တၢ်တဂၤတမံၤတဂၤတမံၤ, ဒီးအါဒၣ်တက့ၢ်န့ၣ် ပထံၣ်ဘၣ်လၢ ကတီၢ်ခဲအံၤလၢပဘၣ်လဲၤခီဖျိခံနံၣ်သၢနံၣ်န့ၣ် ပှၤတသးခုဘၣ်. ဘၣ်သ့ၣ်သ့ၣ်ဒ်ပှၤသးခုကအိၣ်တနီၤလီၤ. ဘၣ်ဆၣ်နာ်က့အါတက့ၢ်လီၤလၢပှၤလီၤဘှံးလီၤဘှါဝဲဒၣ်လၢတၢ်လဲၤခီဖျိအံၤအဖီခိၣ်န့ၣ်လီၤ. အဃိန့ၣ် ဖးဝဲဒၣ် ဒ်ပသ့ၣ်ညါအသိးလီၤ လံာ်စီဆှံအံၤဒ်ပဖးထီၣ်တဘျီဃီန့ၣ် ပှၤသ့ၣ်ညါလီၤ. ဘၣ်ဆၣ် တၢ်လၢယအဲၣ်ဒိးတဲန့ၣ် ပဝဲလၢအမ့ၢ်ပှၤကညီသ့ၣ်တဖၣ်န့ၣ် ဘၣ်တၢ်ထံၣ်ပှၤလၢ တၢ်ဘၣ်တ့လၢအထီကတၢၢ်လၢဟီၣ်ခိၣ်လီၤ. ဘၣ်ဆၣ်ဒီးပတၢ်သ့ၣ်ညါသ့ၣ်တဖၣ် တၢ်ကူၣ်သ့သ့ၣ်တဖၣ်စ့ၢ်ကီး ပထံၣ်ဘၣ်လၢကစၢ်ယွၤဟ့ၣ်ဃာ်ဝဲဒၣ်လၢကပၢပၢၤဝဲဒၣ် တၢ်ဖိတၢ်လံၤ ဆၣ်ဖိကီၢ်ဖိ တၢ်ထူးတၢ်ဘိအံၤမ့ၢ်နီၤ ကစၢ်ယွၤဟ့ၣ်ဃာ်ပှၤ ခိၣ်နူာ်သ့ၣ်တဖၣ် တၢ်ကူၣ်သ့သ့ၣ်တဖၣ်န့ၣ် ထီန့ၢ်ပှၤ ထီန့ၢ် ပမ့ၢ်တဲဆၣ်ဖိကီၢ်ဖိသ့ၣ်တဖၣ် ဘၣ်ဆၣ် ကစၢ်ယွၤဟ့ၣ်ပှၤ တၢ်အခွဲးအယာ်လၢပကဘၣ်ပၢတၢ် ဘၣ်ဆၣ် ပမ့မ့ၢ်ဒၣ်ကယဲၢ်တၢ်ဘၣ်တ့လၢအထီကတၢၢ်အဒိၣ်ကတၢၢ်ဘၣ်ဆၣ်နာ်က့ ပလီၤဘှံး ပလီၤဘှံးလီၤဘှါ ပသးဟးဂီၤဝဲဒၣ်သ့ ခီဖျိလၢတၢ်တၤ ခီဖျိလၢတၢ်လဲၤခီဖျိသ့ၣ်တဖၣ်အဖီခိၣ်အဃိသတးန့ၣ် တဂီၤညါအံၤ ပကက့ၤဟံးန့ၢ်က့ၤတၢ်မၤလိ ဖဲလၢလံာ်ကတိၤဒိအဆၢဒိၣ် 30 အဆၢဖိ 24 လၢအမ့ၢ်ဝဲဒၣ် တၢ်ဖိတၢ်ဃၢ် တၢ်ဖိတၢ်လံၤဖိသ့ၣ်တဖၣ် လၢအဆံးဆံးဖိသ့ၣ်တဖၣ်အအိၣ်န့ၣ်လီၤ. အဃိသတးန့ၣ် တဂီၤညါအံၤန့ၣ် ဒ်ပတၢ်ဂ့ၢ်ဖိ လံာ်စီဆှံတၢ်ကတိၤဒိအဆၢဒိၣ် 30 အဆၢဖိ 24 တုၤလၢ 28 ပာ်ဖျါန့ၢ်ပှၤဖဲအံၤလၢ ပကဘၣ်ဟံးန့ၢ်မၤလိတၢ်မၤလိလၢ တၢ်အဆံးဆံးဖိလွံၢ်ကလုာ်အဖီခိၣ်န့ၣ် ယပာ်လီၤယဲဒၣ် တၢ်ဂ့ၢ်ဖိလၢအမ့ၢ် ဆံးဘၣ်ဆၣ်ကူၣ်သ့အဃိ ကြၢးလၢပဟံးန့ၢ်မၤလိနီၤ, ဆံးဘၣ်ဆၣ်ကူၣ်သ့အဃိ ကြၢးလၢပဟံးန့ၢ်မၤလိန့ၣ်လီၤ. တၢ်တခါ တၢ်တခါဒ်န့ၣ် ဒ်ပသ့ၣ်ညါအသိးလီၤ မ့ၢ်ဝဲဒၣ်တၢၢ်ဖိသ့ၣ်တဖၣ်န့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 25 န့ၣ် တဲဘၣ်ပှၤလၢ တၢၢ်ဧိၤတၢ်ဧိၤတဆူၣ်ဘၣ်ဆၣ်ဒီး ကတဲာ်ကတီၤတၢ်အီၣ်လၢတၢ်ကိၢ်ခါနီၤ. ဖဲန့ၣ်ပကထံၣ်ဘၣ်လၢ တၢၢ်ဖိသ့ၣ်တဖၣ်အတၢ်အိၣ်မူန့ၣ် လီၤကွၢ်လိဝဲဒၣ်ဒိၣ်မး. မ့ၢ်ဂ့ၢ်ဒ်လဲၣ်န့ၣ် ပထံၣ်ဘၣ်လၢအဝဲသ့ၣ် တမၤတၢ်တဘ့ၣ်ဘၣ်, တလဲၤတဘ့ၣ်ဘၣ်, တဟးတဘ့ၣ်ဘၣ်. မ့ၢ်တခီန့ၣ် ပထံၣ်ဘၣ်လၢ ဖဲလၢအဝဲသ့ၣ်ဟးန့ၣ် အိၣ်ဒီကျိၤဒီကျိၤမ့ၢ်နီၤ, ခဲအံၤ အိၣ်ဒီကျိၤဒီကျိၤ ဒ်န့ၣ်အသိး ပဟ့ၣ်တၢ်အဒိသ့လၢ ပှၤဖံးအီၣ်မၤအီၣ်တၢ်အဂီၢ်မ့ၢ်ဂ့ၤ, ကၠိဖိသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ် တၢ်ဖိသ့ၣ်တဖၣ်န့ၣ် မ့ၢ်တၢ်အဒိဖးဒိၣ်တခါ, မ့ၢ်ဂ့ၤဒ်လဲၣ် အဝဲသ့ၣ်တဖၣ်လဲၤဝဲဒၣ်လၢအကျိၤလၢန့ၣ် ဖဲအံၤန့ၣ် ပာ်ဖျါထီၣ်ဝဲတၢ်ဃူတၢ်ဖိး, လၢပတၢ်မၤသကိးတၢ်ပူၤစ့ၢ်ကီး တၢ်ဃူတၢ်ဖိးန့ၣ်လိၣ်ဘၣ်ဝဲ, ဒ်န့ၣ်အသိး အဝဲသ့ၣ်မ့မ့ၢ်တၢ်ဆံးဆံးဖိဘၣ်ဆၣ်နာ်က့ အဝဲသ့ၣ်သ့ၣ် ကစၢ်ယွၤဟ့ၣ်ဃာ်တၢ်ကူၣ်သ့လၢအသ့ၣ်ညါမၤသကိးတၢ် အဃိသတးန့ၣ်နီၤ, လၢပတၢ်ဖံးတၢ်မၤပူၤမ့ၢ်ဂ့ၤ ဟံၣ်ဖိဃီဖိအပူၤမ့ၢ်ဂ့ၤ တဂၤလၢပလီၢ်ပသနၢၣ်ဒၣ်ဝဲန့ၣ် အလီၢ်လၢပကဘၣ်သ့မၤသကိးတၢ်, ပကဘၣ်သ့ ပာ်ဖှိၣ်မၤသကိးတၢ်မ့ၢ်နီၤ, ဒီးတၢ်လၢအဝဲသ့ၣ်တဖၣ်န့ၣ် ဘၣ်ဃူအီၣ်ဃူအီဝဲဒၣ်, ဒီးပထံၣ်ဘၣ်လၢ အဝဲသ့ၣ် လၢအဝဲသ့ၣ်စိာ်ဝဲဒၣ်အတၢ်အီၣ်ဖိသ့ၣ်တဖၣ်အဆၢကတီၢ်န့ၣ်နီၤ, ပမ့ၢ်လဲၤပာ်လီၤဝဲဒၣ် ဂဲၤကလိာ်ဖိဒီး ပမ့ၢ်လဲၤတြီအကျဲ, ပမ့ၢ်လဲၤတြီအကျဲနာ်က့ အဝဲသ့ၣ်တိဖျိဝဲဒၣ်လၢတၢ်ကျဲအသီတဘိ, ပမ့ၢ်လဲၤတြီလၢအသီတဘိ အဝဲသ့ၣ်တိဖျိဝဲဒၣ်လၢအသီတဘိ, ပကထံၣ်ဘၣ်လၢ ဖဲအံၤန့ၣ်နီၤ တၢ်ဖိသ့ၣ်တဖၣ်မ့ၢ်ဆံးဘၣ်ဆၣ် လၢအပာ်ဖှိၣ်တၢ်အီၣ်တၢ်အီ အဝဲအဆၢကတီၢ်ဒီးအကဆၢကတီၢ်န့ၣ် ပာ်ဖှိၣ်တၢ်အီၣ်တၢ်အီ ဒ်န့ၣ်အသိးနီၤ ပထံၣ်ဘၣ်လၢ ပဝဲပှၤဖံးတၢ်မၤတၢ်သ့ၣ်တဖၣ်စ့ၢ်ကီး အဆၢကတီၢ်ဆၢကတီၢ်န့ၣ် ပဘၣ်ပာ်ဖှိၣ်တၢ်, ပမ့ၢ်တပာ်ဖှိၣ်တၢ်န့ၣ်နီၤ အဆၢကတီၢ်မ့ၢ်ဘၣ်န့ၣ် ပကဘၣ်ဟးဃ့တၢ်လၢပှၤအိၣ်သ့ဝဲ ဒ်န့ၣ်အသိး ကၠိဖိသ့ၣ်တဖၣ်စ့ၢ်ကီးနီၤ အဝဲသ့ၣ်ခဲအံၤန့ၣ်မ့ၢ်တၢ်ဒိးစဲးအဆၢကတီၢ်န့ၣ်အဃိသတးန့ၣ်နီၤ ပသးအိၣ်ဟ့ၣ်ဂံၢ်ဘါ ကဘၣ်မၤလိန့ၢ်တၢ်လၢတၢ်ဖိသ့ၣ်တဖၣ်အအိၣ်, တၢ်တြီမၤတံာ်တာ်ဒ်အမ့ၢ်လံာ်လဲၢ်တၢ်ကီတၢ်ခဲသ့ၣ်တဖၣ်ကအိၣ်ဝဲ, ဘၣ်ဆၣ်နာ်က့နီၤ အဝဲသ့ၣ်ကဘၣ်သ့ပာ်ဖှိၣ်တၢ်မ့ၢ်နီၤ, ပကဘၣ်သ့ပာ်ဖှိၣ်တၢ်ဒ်န့ၣ်အသိး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး တၢ်တၤကအိၣ်ဝဲဒၣ်အါမးအါမး, ဘၣ်ဆၣ်န့ၣ်နီၤ ပဝဲသ့ၣ်တဖၣ် ပကဘၣ်သ့ပာ်ဖှိၣ်တၢ်မနုၤလဲၣ် ပဘၣ်သ့ပာ်ဖှိၣ်ယွၤကလုၢ်ကထါ, မ့ၢ်ဂ့ၤဒ်လဲၣ် မ့တမ့ၢ်လၢယွၤကလုၢ်ကထါပၢပှၤန့ၣ်နီၤ တၢ်လဲၤခီဖျိအံၤန့ၣ် ပလဲၤခီဖျိတသ့ဘၣ်, ပနၢ်ဟူဘၣ်တၢ်အါမးလီၤ. ဒ်အနံၤတဂီၤနီၤ ပဝဲၢ်မုၢ်သရၣ်မုၣ်မူဒါတဲဝဲဒၣ်လၢ သရၣ်တဂၤတၢ်ထုကဖၣ်အသိးန့ၣ် ဘၣ်သ့ၣ်သ့ၣ် ပဝဲစ့ၢ်ကီးပကထုကဖၣ်ဘူးဝဲလီၤနီၤ. ဘၣ်သ့ၣ်သ့ၣ်လၢတၢ်လဲၤခီဖျိဒ်အံၤအဖီခိၣ်န့ၣ်နီၤ လီၤစိပမ့ၢ်က့ၤအိၣ်လၢထံဝၣ်ဘးခီစိၤ ပတူၢ်ဘၣ်တၢ်ခါအံၤရၤတစဲး, ပတူၢ်ဘၣ်တၢ်ခါအံၤစိၤ အိၣ်မူကူ ပနၢ်ဟူတၢ်သီၣ်ဖးဒိၣ်ဘူးဒီးပှၤ, လီၤန့ၣ်တဘျီတခီၣ်န့ၣ် လၢပသးပူၤဒၣ်လဲာ်န့ၣ် ပဆိကမိၣ်လၢ ပတူၢ်ဘၣ်အီၤနးနးကလဲာ်မ့ၢ်နီၤ, ဒ်န့ၣ်စ့ၢ်အိၣ်ဝဲသ့မ့ၢ်နီၤ, ဒီးတဘျီဘျီန့ၣ် ပထးခိၣ်ဟဲထီၣ်လၢအကမူၤကမၣ်သ့ၣ်တဖၣ်သ့ဝဲဒၣ်မ့ၢ်နီၤ. အဃိန့ၣ်န့ၣ်နီၤ တၢ်လၢပကြၢးကွၢ်လိ မ့ၢ်ဝဲဒၣ်ပတၢၢ်ဖိသ့ၣ်တဖၣ်အံၤလီၤ. တၢၢ်ဖိသ့ၣ်တဖၣ်န့ၣ်နီၤ ပထံၣ်ဘၣ်လၢတၢ်တြီမၤတံာ်တာ်မ့ၢ်အိၣ်ဒ်လဲၣ်ဘၣ်ဆၣ် လၢအဝဲသ့ၣ်ကပူၤဖျဲးဒီးတၢ်သၣ်ဝံၤလီၤဒိအဂီၢ်န့ၣ်နီၤ အဝဲသ့ၣ်ဃူကျဲ ဒီးလၢတၢ်သးစုကတူၤအပူၤ အဝဲသ့ၣ်ဃူကျဲဒီးပာ်ဖှိၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်လၢ အဝဲသ့ၣ်ကအိၣ်မူဝဲဒၣ်ဆူညါအဂီၢ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဝဲဒၣ် လံာ်ထါစံးထီၣ်ပတြၢၤ ယိၤ 90 အဆၢဖိ 10 န့ၣ် ပာ်ဖျါဝဲဒၣ်လၢ ပှၤကညီမုၢ်နံၤမုၢ်သီန့ၣ် အိၣ်ဝဲဒၣ်ထဲ 70, မ့ၢ်အန့ၣ် 70 န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်ဟဲတုၤအိၣ်န့ၣ်လီၤ. အဃိသတးန့ၣ် တၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်အပူၤဒၣ်လဲာ်န့ၣ် ပကလီၤဘှံးသ့သ့လီၤ. ဘၣ်ဆၣ်နာ်က့နီၤ အလီၢ်အိၣ်လၢပကဘၣ်ဟံးန့ၢ်မၤလိဒၣ်လၢတၢၢ်ဖိသ့ၣ်တဖၣ်, ဒီးအဝဲသ့ၣ်တိဖျိဝဲဒၣ်တၢ်ကီတၢ်ခဲ ဒီးအဝဲသ့ၣ်ပာ်ဖှိၣ်တၢ်အသိးန့ၣ်နီၤ ပကတိဖျိဝဲဒၣ် ဟီၣ်ခိၣ်အတၢ်တၤသ့ၣ်တဖၣ်ဒီး ပကပာ်ဖှိၣ်ယွၤကလုၢ်ကထါလၢပသးပူၤ ဒ်သိးပလဲၤခီဖျိတၢ်ကသ့, မ့ၢ်ဂ့ၤဒ်လဲၣ် ဖဲပလီၢ်ဘှါဆၢကတီၢ်န့ၣ်နီၤ မ့တမ့ၢ်လၢယွၤကလုၢ်ကထါတၢ်ပၢပှၤန့ၣ် ပလဲၤတုၤလၢတၢ်ဟးဂီၤသ့ဝဲအဃိသတးန့ၣ်နီၤ ပကမ့ၢ်ပှၤသ့ၣ်တဖၣ်လၢ ကွၢ်ဆၢၣ်မဲာ်တၢ် ဒီးတိဖျိတၢ်ဒ်တၢၢ်ဖိသ့ၣ်တဖၣ် ဒီးပာ်ဖှိၣ်ယွၤကလုၢ်ကထါ ဒီးအိၣ်မူလဲၤခီဖျိတၢ်ကွၢ်ဆၢၣ်မဲာ်အံၤသ့ၣ်တဖၣ် ဒီးမၤနၢၤအီၤလၢယွၤကလုၢ်ကထါအစိကမီၤ အတၢ်ဆှၢပှၤန့ၣ်နီၤ မ့ၢ်ဝဲဒၣ်တၢ်တၢတဘီန့ၣ်လီၤ. စံးထီၣ်ပတြၢၤ ယိၤ 119 အဆၢဖိ 71 န့ၣ် စံးဘၣ်ပှၤလၢ ယဘၣ်တၢ်နးတၢ်ဖှီၣ်ဂ့ၤဝဲလၢယဂီၢ် လၢယကမၤလိနတၢ်မၤလိာ်အဂ့ၢ်န့ၣ်လီၤ. ခီဖျိလၢတၢ်ကီတၢ်ခဲအပူၤန့ၣ် ပကပလၢၢ်အါထီၣ်ဘၣ်ဝဲဒၣ်ကစၢ်ယွၤအတၢ်မၤလီၤလးသ့ၣ်တဖၣ်လၢပတၢ်အိၣ်မူန့ၣ် သပှၢ်ကတၢၢ်န့ၣ်လီၤ. ဒီးပကကဲထီၣ်စ့ၢ်ကီးတၢ်အုၣ်သးသ့ၣ်တဖၣ်န့ၣ်လီၤ. ပမ့ၢ်တလဲၤခီဖျိဘၣ်တၢ်ကီတၢ်ခဲန့ၣ် ပအုၣ်သးတသ့ဘၣ်မ့ၢ်နီၤ. အဃိသတးန့ၣ် ခီဖျိလၢတၢ်ကွၢ်ဆၢၣ်မဲာ်အံၤန့ၣ် ယၤတဂၤအန့ၣ်န့ၣ်မ့ၢ်နီၤ ယတူၢ်ဘၣ်လၢ တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် ဒုးယကဲထီၣ်ယတၢ်အိၣ်မူမ့ၢ်နီၤ, ဒုးယကဲထီၣ်ပတၢ်အိၣ်မူလၢ ပတၢ်သန့ၤအါထီၣ်ပသးလၢကစၢ်ယွၤမ့ၢ်နီၤ. အဃိသတးန့ၣ်န့ၣ် မ့ၢ်တ တၢၣ်ဖိအံၤ မ့မ့ၢ်တၢ်ဆံးဆံးဖိဘၣ်ဆၣ် မ့ၢ်တၢ်ကွၢ်လိလၢပဂီၢ်, မ့ၢ်အဃိသတးန့ၣ် ပကြၢးဟံးန့ၢ်မၤလိဝဲဒၣ် တၢၣ်ဖိသ့ၣ်တဖၣ်အံၤ အတၢ်အိၣ်ဒီးတၢ်သးစွံကတုၤ, အတၢ်တိဖျိတၢ်ကီတၢ်ခဲ, အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး ပကတိဖျိတၢ်ကီတၢ်ခဲ ဒ်သိးကစၢ်ယွၤလၤကပီၤကအိၣ်ဖျါထီၣ်အဂီၢ်န့ၣ် မ့ၢ်တၢ်တၢတဘီန့ၣ်လီၤ. ဒီးတၢ်ခံခါတခါန့ၣ် ယိၤၡဖးလီၤ, ပသ့ၣ်ညါလီၤ. ကတိၢ်ဒိအဆၢဒိၣ် 30 အဆၢဖိ 26 တဲဘၣ်ပှၤလၢ ယိၤၡဖးတဖၣ်အဂံၢ်စၢ်ဘါစၢ်ဘၣ်ဆၣ်ဒီးမၤအဟံၣ်လၢလၢၢ်အပူၤန့ၣ် ပာ်ဖျါဝဲဒၣ်လၢတၢ်လၢယိၤၡဖး, ယဲစ့ၢ်ကီးယတထံၣ်ဘူးဘၣ်နီၤ, ပထံၣ်ဘူးလီၤ နါသ့ယုၢ်ယုၢ်ဖးဒိၣ်ဆဲလီၤ, ယိၤၡဖးန့ၣ် ပတထံၣ်ဘူးဘၣ်, ပှၤထံၣ်ဘူးဒ်ကအိၣ်စှၤဂၤလီၤဘၣ်နီၤ. ဖဲအံၤန့ၣ်န့ၣ် တဲဒၣ်ယုၢ်ဖိတကလုာ်လၢအဂံၢ်စၢ်ဘါစၢ် ဒ်န့ၣ်အသိးပာ်ဖျါဝဲဒၣ်လၢ အဝဲန့ၣ် အဝဲ အဒုၣ်အဒါ ဆၣ်ဖိကီၢ်ဖိသ့ၣ်တဖၣ် မ့ၢ်ဟဲမၤနၢၤန့ၣ် အဝဲတြီဆၢဝဲတန့ၢ်ဘၣ်, တြီဆၢဝဲတသ့ဘၣ် မ့ၢ်ဂ့ၤဒ်လဲၣ် အဝဲအနီၢ်ဖိန့ၣ်ဆံးဆံးဖိ ဒ်န့ၣ်အသိးဃ့ၢ်စ့ၢ်ကီးတချ့ဘၣ်အဃိန့ၣ်လီၤ. ဒီးဖဲအံၤန့ၣ် အဝဲခီဖျိလၢအဂံၢ်စၢ်ဘါစၢ်အဃိန့ၣ် ဒ်သိးကပူၤဖျဲးဝဲဒၣ်လၢ ဒုၣ်ဒါသ့ၣ်တဖၣ် ဆၣ်ဖိကီၢ်ဖိသ့ၣ်တဖၣ် အတၢ်မၤဟးဂီၤအဂီၢ်န့ၣ် အဝဲ မ့ၢ်အိၣ်န့ၣ် ဘၣ်ဃုဝဲအလီၢ်လၢလၢၢ်အပူၤဒီးပာ်ခူသူၣ်အသးန့ၣ်လီၤ. ဒ်န့ၣ်အသိး လၢၢ်အံၤန့ၣ် မ့ၢ်တၢ်ဘံၣ်တၢ်ဘၢလၢအဝဲကအိၣ်ကဒုဝဲအဂီၢ်န့ၣ်လီၤ. ပဝဲပှၤစူၢ်က့ၤနာ်က့ၤတၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်စ့ၢ်ကီး တဘျီဘျီန့ၣ် ပလီၤဂာ်လၢယိၤၡဖးလီၤ. မုၣ်ကီၤလံၢ်တၢ်လ့ပစီန့ၣ် ကဟဲဘၣ်ပှၤလၢကျဲအါမံၤလီၤ. ပထံၣ်ဘၣ်လၢပဂံၢ်ပဘါန့ၣ် ပလဲၤခီဖျိတသ့ဘၣ် အလီၢ်အိၣ်လၢပကဘၣ်ဃုစ့ၢ်ကီးတၢ်ကဒု ဒ်ယိၤၡဖးဃုဝဲဒၣ်လၢၢ် လၢကအိၣ်ကဒု အိၣ်ဘံၣ်အိၣ်ဘၢဝဲဒၣ် လၢကပူၤဖျဲးဒီး တၢ်ဒုၣ်ဒါသ့ၣ်တဖၣ် ကပူၤဖျဲးဒီးတၢ်လ့ပစီသ့ၣ်တဖၣ် တၢ်မၤဟးဂီၤသ့ၣ်တဖၣ် အဝဲဃုဝဲတၢ်ကဒုအသိးန့ၣ် ပဝဲလၢအမ့ၢ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး တၢ်လဲၤခီဖျိအဆၢကတီၢ်န့ၣ် ပကဘၣ်ဃုဝဲဒၣ်ပတၢ်သန့ၤအလီၢ် ပတၢ်ကဒုအဂၢၢ်အကျၢၤလၢအမ့ၢ်ဝဲဒၣ်ကစၢ်ယွၤန့ၣ်လီၤ. ပမ့ၢ်ဃု တၢ်ကဒုအဂုၤအဂၤလၢဟီၣ်ခိၣ်အတၢ်ထူးတၢ်တီၤ ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဒီးစိၤအတၢ်လဲၤထီၣ်လဲၤထီသ့ၣ်တဖၣ် ပမ့ၢ်ဃု ဒီးပမ့ၢ်လူၤဘၣ်အသးန့ၣ် ကမ့ၢ်ဒၣ်တၢ်ထဲတစိၢ်ဖိ ဘၣ်ဆၣ်တမ့ၢ်တၢ်လၢအဟ့ၣ်ပှၤတၢ်ဘံၣ်တၢ်ဘၢတုၤလၢပသးသမူတစိၤဘၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. အဃိသတးန့ၣ် ပတၢ်အိၣ်မူအပူၤဒ်ယိၤၡဖးသ့ၣ်တဖၣ် အဝဲသ့ၣ် ကပူၤဖျဲးဒီးတၢ်အၢတၢ်သီအဂီၢ် ဃုဝဲတၢ်ကဒုအဂ့ၤကတၢၢ်လၢလၢၢ်အပူၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး မ်ပကမ့ၢ်ပှၤလၢအဃုတၢ်ကဒုလၢအမ့ၢ်ဝဲဒၣ်ကစၢ်ယွၤ လၢအမ့ၢ်ဝဲဒၣ်လၢၢ်အဂၢၢ်အကျၢၤလၢပဂီၢ် လၢတၢ်မုၢ်လၢ်ကစၢ်အပူၤ ပကအိၣ်ဂၢၢ်ဆိးကျၢၤန့ၣ် မ့ၢ်ဝဲဒၣ်တၢ်ဂ့ၢ်ခံဘီတဘီန့ၣ်လီၤ. ဝံယၡါယၤအဆၢဒိၣ် 26 အဆၢဖိ 4 စံးဘၣ်ပှၤလၢ သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်န့ၣ်လီၤ. ဒီးတၢ်သၢခါတခါန့ၣ် ဒွဲၣ်လီၤ. ဒွဲၣ်ဒ်ပသ့ၣ်ညါအသိးလီၤ. ဒွဲၣ်ဒ်ပထံၣ်ပူၤနီၤ. ဒွဲၣ်န့ၣ်အလါလါဖိ, အဝဲန့ၣ်ပထံၣ်ဘၣ်လၢ ကတိၤဒိအဆၢဒိၣ် 30 အဆၢဖိ 27 န့ၣ် တဲဘၣ်ပှၤလၢ ဒွဲၣ်ဧိၤတြၤဧိၤန့ၣ် အစီၤပၤတအိၣ်ဘၣ်ဆၣ်ဒီး ဟးဝဲတဖုတဖုခဲလၢာ်လီၤ. ဖဲပထံၣ်ဘၣ်လၢ တၢ်ကတိၤဒိအံၤန့ၣ် ပာ်ဖျါဝဲလၢ ဒွဲၣ်သ့ၣ်တဖၣ်န့ၣ် အစီၤပၤတအိၣ်ဘၣ်. အခီပညီန့ၣ် တဲဝဲဒၣ်လၢဒွဲၣ်သ့ၣ်တဖၣ်န့ၣ် ပှၤလၢကပၢအီၤတအိၣ်ဘၣ်, ပှၤလၢကကဲခိၣ်ကဲနၢ်လၢအဂီၢ်စ့ၢ်ကီးတအိၣ်ဘၣ်. နာ်သက့န့ၣ် အဝဲသ့ၣ်ဟးဝဲဒၣ်ဒီဖုဒီဖု, ဒီးဖဲအံၤန့ၣ်န့ၣ် ပာ်ဖျါဝဲဒၣ်လၢတၢ်ဟးဒီဖုဒီဖုန့ၣ် ပာ်ဖျါထီၣ်ဝဲဒၣ် အိၣ်ဒီးတၢ်ဃူတၢ်ဖိး, ဒ်န့ၣ်အသိး အိၣ်ဒီးတၢ်သးတဖျၢၣ်ဃီ, အိၣ်ဒီးတၢ်ဒိကနၣ်လိာ်သးမ့ၢ်နီၤ. အဝဲသ့ၣ်ကဒဲကဒဲ ပှၤပၢအီၤခိၣ်နၢ်မ့ၢ်တအိၣ်ဘၣ်ဆၣ် အဝဲသ့ၣ်အိၣ်ဒီးတၢ်ဒိကနၣ်လိာ်သး, တၢ်ဒိကနၣ်လိာ်သးအဃိသတးန့ၣ် ဒီးအဝဲသ့ၣ်န့ၣ် ကနၣ်လီၤဝဲဒၣ် ဒ်သိးကလဲၤတၢ်လီၢ်တတီၤန့ၣ် အဝဲသ့ၣ်ယူၤပိာ်ဝဲဒၣ်ကလံၤအခံလီၤန့ၣ်နီၤ, ပိာ်ထွဲလီၤကလံၤအခံလီၤ. ဒီးပထံၣ်ဘၣ်လၢ ဖဲလၢအဝဲသ့ၣ်ပိာ်ထွဲကလံၤအခံဒီး မ့ၢ်လဲၤတုၤလၢတၢ်လီၢ်တတီၤတီၤန့ၣ် ပာ်ဖျါဝဲဒၣ်လၢ တၢ် ပကတဲလဲၣ် တၢ်ထူၣ်တၢ်ဘိလၢအိၣ်လၢတၢ်လီၢ်တတီၤန့ၣ် အဝဲသ့ၣ်မ့ၢ်ဂ့ၤထဲလဲၣ်ဘၣ်ဆၣ်နာ်က့ ခီဖျိလၢဒွဲၣ်အံၤန့ၣ် လဲၤလၢအဖုအဖုအဃိသတးန့ၣ် အီၣ်ကွံာ်ဝဲဒီးဟးဂီၤကွံာ်ဝဲခဲလၢာ်န့ၣ်လီၤ. ခဲအံၤန့ၣ် ပမ့ၢ်တၢ်ဒိတခါလၢ အဝဲသ့ၣ်တၢ်လဲၤတဘျီဘၣ်တဘျီန့ၣ် လဲၤဒၣ်လၢကလံၤမ့ၢ်နီၤ, ကသုးအလီၢ်တဘျီတဘျီန့ၣ် အိၣ်ခိးကွၢ်ဒၣ်ကလံၤအတၢ်ဆှၢအီၤန့ၣ်လီၤ. ပာ်ဖျါဝဲဒၣ်မ့ၢ်တၢ်ဒိတခါလၢ ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီးနီၤ, ဖဲလၢကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဝံၤ တကုၤက့ၤထီၣ်န့ၣ် အဝဲတဲဝဲဒၣ်လၢသးတအိၣ်ဒီးပှၤကိးမုၢ်နံၤမုၢ်နၤဒဲးဘၣ်. ဒ်န့ၣ်အသိး အဝဲပာ်တီၢ်န့ၢ်ပှၤသးစီဆှံလၢကနဲၣ်လိပကျဲ ပာ်တီၢ်န့ၢ်ပှၤသးစီဆှံလၢကနဲၣ်လိပကျဲလီၤ. ခဲအံၤန့ၣ် ပကထံၣ်ဘၣ်လၢ ပမ့ၢ်တဲကလံၤန့ၣ်ပဖီၣ်တသ့ဘၣ်, ပတထံၣ်ဘၣ်စ့ၢ်ကီးဘၣ်, ဒွဲၣ်ဖိသ့ၣ်တဖၣ်စ့ၢ်ကီး အဝဲသ့ၣ် ကလံၤန့ၣ် ဘၣ်သ့ၣ်သ့ၣ်ကတသ့ၣ်ညါကတထံၣ်ဝဲဘၣ်, ဘၣ်ဆၣ်လီၤ အဝဲသ့ၣ်ပလၢၢ်ဘၣ်ဝဲကလံၤန့ၣ်အူအဃိသတးန့ၣ် လၢကလံၤအတၢ်အူ ကလံၤအတၢ်ဆီၣ်ထွဲအပူၤ အဝဲသ့ၣ်ပာ်ဝဲအသိးန့ၣ် နၤယၤပဝဲပှၤစူၢ်က့ၤနာ်က့ၤတၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး မ့ၢ်တၢ်ဒိတခါလၢ ပဝဲသ့ၣ်တဖၣ်စ့ၢ်ကီး ပကဘၣ်အိၣ်မူဒ်သးစီဆှံအတၢ်ဒုးနဲၣ်ပှၤပကျဲ, ပမ့ၢ်အိၣ်မူဒ်သးစီဆှံအတၢ်နဲၣ်ပကျဲန့ၣ် ကမ့ၢ်တၢ်ဘၣ်ယွၤအသး, ဒီးပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိးအပူၤန့ၣ် တၢ်ကမၣ်တအိၣ်ဝဲဘၣ်န့ၣ်လီၤ. ထါစံးထီၣ်ပတြၢၤ ယိၤ 91 အဆၢဖိ 12 န့ၣ် စံးဘၣ်ပှၤလၢ နဲၣ်လိပှၤဒ်သိးပကဂံၢ်မုၢ်နံၤတဖၣ် ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. မ်ပကပျဲ သးစီဆှံအတၢ်နဲၣ်လိပှၤ, ဒီးပကအိၣ်မူဒ်သးစီဆှံအတၢ်နဲၣ်လိပှၤ ဒီးအိၣ်မူဒ်တၢ်ဘၣ်ယွၤအသးန့ၣ် မ့ၢ်ဝဲဒၣ်တၢ်ဂ့ၢ်သၢဘီတဘီ ဒ်ဒွဲၣ်ဖိသ့ၣ်တဖၣ်အတၢ်အိၣ်မူဒီး မူထွဲဒ်ကလံၤအူအသိး ပဝဲသ့ၣ်တဖၣ်စ့ၢ်ကီး ပကမူထွဲဒ်သးစီဆှံအနဲၣ်လိပှၤန့ၣ်တက့ၢ်. ဒီးတၢ်သၢခါတခါန့ၣ် အကတၢၢ်မ့ၢ်ဝဲဒၣ်ဒီလ့ၣ်န့ၣ်လီၤ. ဒီလ့ၣ်ဒ်ပထံၣ်ဘူးကိးဂၤဒဲးလီၤ. ကတိၤဒိအဆၢဒိၣ် 30 အဆၢဖိ 28 တဲဝဲဒၣ်, ဒီလ့ၣ်ဟံးဃာ်တၢ်လၢအစုဒီးအိၣ်ဝဲလၢစီၤပၤအနူၢ်ပူၤလီၤ. ပထံၣ်ဘၣ်စ့ၢ်ကီး တၢ်လၢဒီလ့ၣ်စ့ၢ်ကီး ထူးခြားဝဲဒၣ် မ့ၢ်တၢ်လၢဟံးဃာ်တၢ်လၢအစုဒီးကျၢၤဒိၣ်မးနီၤ. ကျၢၤဒိၣ်မး အဝဲသ့ၣ်ဟံးဃာ်တၢ်န့ၣ်ကျၢၤဒိၣ်မး. ပထံၣ်ဘၣ်လၢလီၤတဲာ်န့ၣ်ကၢ်လီၤနီၤ. အဝဲသ့ၣ်အိၣ်န့ၣ်တဒ်သိးပှၤဘၣ်. အဝဲအိၣ်ကပၤနာ်က့ဟံးဃာ်တၢ်ကျၢၤ, အိၣ်ဘၠီဘၠ အိၣ်ပလဲနာ်က့ဟံးဃာ်တၢ်ကျၢၤမ့ၢ်နီၤ. ဖဲအံၤန့ၣ် ပာ်ဖျါဝဲဒၣ်လၢအတၢ်ဟံးဃာ်တၢ်ကျၢၤမ့ၢ်တၢ်တခါလၢပလီၤကွၢ်လိဝဲဒၣ် မ့ၢ်ဂ့ၤဒ်လဲၣ် ဒ်န့ၣ်အသိးတၢ်လၢဒီလ့ၣ်န့ၣ်နီၤ တအိၣ်ထဲလၢ ပှၤကူၣ်ဘၣ်ကူၣ်သ့အဟံၣ် ပှၤကဲဒိၣ်အဟံၣ်ဘၣ်, ပှၤဖှီၣ်ဖိယာ်ဖိအဟံၣ်မ့ၢ်ဂ့ၤ အိၣ်ဒဲကၠီပြဲးဖိနာ်က့ အိၣ်တၢ်လီၢ်ကိးပူၤဒဲးန့ၣ် ပထံၣ်ဘၣ်လၢ လၢစးထီၣ်လၢစီၤပၤနူၢ်ပူၤမ့ၢ်နီၤ ဒီးတၢ်လီၢ်ကိးပူၤဒဲးန့ၣ် ဒီလ့ၣ်သ့ၣ်တဖၣ်အိၣ်ဝဲဒၣ် လီၤဒ်သိးဒီလ့ၣ်သ့ၣ်တဖၣ်အိၣ်ဝဲအသိးန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပကြၢးအိၣ်လၢတၢ်လီၢ်ကိးပူၤဒဲး ဒ်န့ၣ်အသိး ဒ်ဒီလ့ၣ်သ့ၣ်တဖၣ်ဟံးဃာ်တၢ်ကျၢၤကျၢၤအသိးန့ၣ် မ့ၢ်တၢ်တခါလၢလီၤကွၢ်လိလၢ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်စ့ၢ်ကီး ပကဘၣ်အိၣ်မူဂၢၢ်ကျၢၤလၢပတၢ်စူၢ်တၢ်နာ် ဒ်န့ၣ်အသိး ဖဲလၢပအိၣ်ပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢတဲဖျါခရံာ်တၢ်သးခုကစီၣ် ခီဖျိလၢပတၢ်စံးတၢ်ကတိၤ ခီဖျိလၢပတၢ်သကဲးပဝး ပတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. လံာ်မၤကူးအဆၢဒိၣ် 16 အဆၢဖိ 15 န့ၣ် တဲဘၣ်ပှၤလၢ လဲၤလၢဟီၣ်ခိၣ်ဒီဘ့ၣ်ညါဒီးစံၣ်တဲၤတဲလီၤတၢ်သးခုကစီၣ်လၢကယဲၢ်တၢ်ဘၣ်တ့အသးတဂၤလၢ်လၢ်တက့ၢ်. အလီၢ်အိၣ်လၢ ဖဲပအိၣ်အလီၢ် ဖဲပလဲၤအလီၢ်န့ၣ် ဒ်ဒီလ့ၣ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးသ့, ဒီးအဝဲသ့ၣ်ဟံးဃာ်တၢ်ကျၢၤကျၢၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ဒ်ပမ့ၢ်ခရံာ်ဖိအသိး ပကအိၣ်လၢပတၢ်မ့ၢ်တၢ်လၢအမ့ၢ် ခရံာ်ဖိတၢ်စူၢ်တၢ်နာ်ဂၢၢ်ကျၢၤပူၤဒီး လီၣ်ဖျါထီၣ်ဝဲဒၣ်ခရံာ်အလၤကပီၤ ဒ်သိးပှၤအါဂၤကထံၣ်ဒီး ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ပကဘၣ်မ့ၢ်ပှၤသ့ၣ်တဖၣ်လၢ စိာ်တၢ်သးခုကစီၣ် လၢပတၢ်အိၣ်မူသကဲးပဝး မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. မ့ၢ်စ့ၢ်ကီးမူဒါတခါလၢပကဘၣ်မၤအါထီၣ်ဝဲဒၣ် ဒ်သိးပှၤအါဂၤကထံၣ်သ့ၣ်ညါက့ၤခရံာ်, ဒီးပှၤအါဂၤကဒိးန့ၢ်က့ၤတၢ်အုၣ်က့ၤခီၣ်က့ၤ, ပှၤအါဂၤကဟဲက့ၤဆူခရံာ်အအိၣ်န့ၣ် နၤယၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် မ့ၢ်ပမူပဒါလၢပကဘၣ်ကဲထီၣ်တၢ်လၤတၢ်ကပီၤလၢခရံာ်အဂီၢ်ဒီး ကဲထီၣ်တၢ်အုၣ်သးလၢခရံာ်အဂီၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 12 တဲဘၣ်ပှၤလၢ ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ်ကမၤဝဲ, ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. တၢ်လၢခံကတၢၢ်န့ၣ် ယအဲၣ်ဒိးတဲဒ်လီၤ. ဒ်သိးမ့ၢ်ကပတဲဝဲဒၣ် တၢ်ဂ့ၢ်ဖိသ့ၣ်တဖၣ်အသိးန့ၣ် ဟီၣ်ခိၣ်အတၢ်တာ်သ့ၣ်တဖၣ် မ့ၢ်လဲၤမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဒ်လဲၣ်ဘၣ်ဆၣ် ပသုတမ့ၢ်ပှၤသ့ၣ်တဖၣ်လၢဟ့ၣ်တၢ်ရှုတဂ့ၤမ့ၢ်နီၤ. ပမ့ၢ်ဝဲဒၣ်တၢ်ဘၣ်တ့အကျါန့ၣ် ပမ့ၢ်တၢ်ဘၣ်တ့အထီကတၢၢ်အဃိသတးန့ၣ် တဂီၤညါအံၤ တၢ်အဆံးဆံးဖိသ့ၣ်တဖၣ် ဟ့ၣ်ပှၤတၢ်မၤလိ ခီဖျိလၢတၢၣ်ဖိ ဒ်တၢၣ်ဖိသ့ၣ်တဖၣ်အသိးန့ၣ် ပာ်ဖှိၣ်ယွၤကလုၢ်ကထါ ဒီးအိၣ်ဒီးတၢ်ဃူတၢ်ဖိး ပကမၤသကိးတၢ်လၢတၢ်သးတဖျၢၣ်ဃီအဂ့ၤကတၢၢ် လၢဟံၣ်ပူၤမ့ၢ်ဂ့ၤ လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ ဒ်န့ၣ်အသိးဒ်ယိၤၡဖးအသိး တၢ်လ့ပစီတၢ်ကွၢ်ဆၢၣ်မဲာ် တၢ်မၤပျံၤမၤဖုးပှၤမ့ၢ်အိၣ်ထဲလဲၣ်ဘၣ်ဆၣ် ပတၢ်သန့ၤအဂၢၢ်အကျၢၤ လၢအမ့ၢ်ဝဲဒၣ်ကစၢ်ယွၤအပူၤန့ၣ် ပကအိၣ်ကဒု ပကအိၣ် ဒ်သိးပကအိၣ်ဘံၣ်အိၣ်ဘၢအဂီၢ်န့ၣ် ပကအိၣ်ဂၢၢ်ကျၢၤလၢကစၢ်ယွၤကဒုဖီလာ် တကးဒံးဘၣ် ဒ်ဒွဲၣ်ဖိသ့ၣ်တဖၣ် အဝဲသ့ၣ်ယူၤပိာ်ဝဲဒၣ်ကလံၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကအိၣ်မူ ဒ်သးစီဆှံအတၢ်နဲၣ်လိပှၤ ဒီးအိၣ်မူ ဒိကနၣ် ဒိကနၣ်မၤထွဲယွၤတၢ်ဘၣ်သး တကးဒံးဘၣ် ဒ်ဒီလ့ၣ်ဖိသ့ၣ်တဖၣ်ဟံးဃာ်တၢ်ကကျၢၤ ဒီးအိၣ်ဝဲလၢတၢ်လီၢ်ကိးပူၤဒဲးအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဂၢၢ်ကျၢၤလၢပတၢ်စူၢ်တၢ်နာ် ဒီးဖဲတၢ်လီၢ်ကိးပူၤဒဲး ပကမ့ၢ်ပှၤသ့ၣ်တဖၣ်လၢ စိာ်တၢ်သးခုကစီၣ်ဒီးကဲထီၣ်ခရံာ်တၢ်အုၣ်သးကိးဒံနီၢ်ဂၤဒဲးန့ၣ်တက့ၢ်. မ့ၢ်ဂ့ၢ်ဒ်လဲၣ် တဂီၤညါအံၤ တၢ်ဂ့ၢ်ဖိစံးဘၣ်ပှၤလၢ ဆံးဘၣ်ဆၣ် ဆံးဘၣ်ဆၣ်ကူၣ်သ့အဃိ ကြၢးလၢပဟံးန့ၢ်မၤလိ မ်ပမ့ၢ်လီၤဘှံးလီၤဘှါထဲလဲၣ်ဘၣ်ဆၣ် ပကဟံးန့ၢ်မၤလိတၢ်လၢတၢ်ဆံးဖိသ့ၣ်တဖၣ်အံၤဒီး ကကဲထီၣ်တၢ်ဂံၢ်တၢ်ဘါလၢပတၢ်လဲၤဆူညါန့ၣ် တဂီၤညါအံၤ ပသးအိၣ်ဟ့ၣ်ဂံၢ်ဘါလိာ်ပသးလၢတၢ်ဂ့ၢ်ဖိအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.